ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ဒီးသူၣ်ဘီၣ်သးစၢ် ဒီးမိၢ်သးပှၢ်ပၢ်သးပှၢ်ခဲလၢာ် ယူးယီၣ်ဝးပာ်ကဲဘၣ်သု သမူသကိး လၢဟ့ၣ်ဂံၢ်ဘါယၤ လၢ channel န့ၣ် ယူးယီၣ်ပာ်ကဲဘၣ်သုကိးဂၤဒဲး မ်သုကအိၣ်ဒီး တၢ်အဲၣ်တၢ်ကွံ တၢ်လဲၤလၢညါလိာ်သး တၢ်ဃူတၢ်ဖိးန့ၣ်တက့ၢ်. ဒီးတနံၤညါအံၤ တဟါညါအံၤ တဂီၤညါအံၤခီန့ၣ် ယကတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်တခါခံခါ နာ်က့ဒီး အဝဲ ပှၤနာ်က့ဒီး ပတဲအီၤဒီး ပာ်ဒီးတၢ်သးအုးအကစီၣ်စ့ၢ်ကီးလီၤ. တၢ်သးခုအကစီၣ်အိၣ်ဒီး တၢ်သးအုးအကစီၣ်အိၣ်စ့ၢ်ကီးန့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် ယဟံးန့ၢ်လၢပယီၤ Instagram ပူၤ ကွဲးလီၤဒၣ်ဖဲအပူၤကွံာ် မုၢ်ဂီၤလီၤမး, ဖဲမုၢ်ဂီၤန့ၣ် ယဝဲယထံၣ်လၢ Instagram နာ်က့တၢ်ကဲဒၣ်သးလၢသုးက့တၢဟီဒီးပသ့ၣ်ညါမး, နာ်က့ဟီဒီးပှၤကသံပှ့ၤဂၤ ကဘၣ်ဒိပှ့ၤဂၤခီဒီး အဝဲန့ၣ်န့ၣ် ပကယါတဘၣ်လီၤတံၢ်ဘၣ်. ဘၣ်ဆၣ်နာ်က့ပကယါဘၣ်လီၤတံၢ်က့ၤတခါန့ၣ်ဒ်လဲၣ်န့ၣ် နာ်က့တၢ်ဘၣ်ဒိဘၣ်ထံးဒီး ပတသ့ၣ်ညါလီၤတံၢ်ဘၣ်. နာ်က့ထဲတမံၤခီန့ၣ် အဝဲပယီၤဟံး ပယီၤ ပကတဲလဲၣ်နီၤ ပယီၤ မၤန့ၢ်ဝဲဒၣ်ပှၤကညီကၠိၣ်ခံဂၤနီၤ, ပယီၤမၤန့ၢ်ဝဲဒၣ်ပှၤကညီကၠိၣ်ခံဂၤ, အဝဲန့ၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤတၢတခါ, ဒီးခံခါတခါန့ၣ် အဝဲ KNDO ထီၣ်တၢ်လီၢ်မဟါန့ၣ် ပှၤသံခဲလၢာ်န့ၣ် ပှၤယဲၢ်ဂၤ, ပှၤသံဝဲဒၣ်ယဲၢ်ဂၤ လၢသုးက့လွံၢ်န့ၣ်, ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲလၢ ကီၢ်ကရံၣ်အပူၤ တၢ်ဒုးဆူၣ်ထီၣ် ဒီးဒုၣ်ဒါတၢ်အိၣ်သး ဒီးပယီၤတၢ်အိၣ်သး လၢ ခေတ်သစ် Media ကွဲးလီၤန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ်လၢသုးက့ခံတၢ်ဒုး လၢယံာ်ဒၣ်ဆံးတခီပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ် လၢယအဲၣ်ဒိးအီၤတဲအီၤလၢတနံၤညါအံၤန့ၣ်လီၤ. ဒီးတၢ်တၢတၢတခါန့ၣ် အဝဲန့ၣ်န့ၣ် ဖဲ ဘံလ့မ့ၢ်နီၤ, ဘံလ့ ကွဲးဒၣ်လၢ ဘံလ့မ့ၢ် ဒ်သိးပယီၤကွဲးလၢ Instagram ပူၤဒီးကွဲးဒၣ်ဒ်န့ၣ် ဒီးတၢ်ကဲဒၣ်သးန့ၣ် တဲဝဲဒၣ်လဲၣ်န့ၣ် ပယီၤန့ၣ် ကွဲးဒၣ်လၢယဆိကမိၣ်သးန့ၣ် ကမ့ၢ်ဒၣ်တၢ်ပီစခါလီၤ. ဒီးအဝဲန့ၣ် ပှၤထီၣ်အီၤတဘျုးဘျီလံဒီး ပှၤထီၣ်တန့ၢ်ဝဲဘၣ်. နာ်က့န့ၣ် ပယီၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ဖဲမဟါတနံၤန့ၣ် အဝဲ ပကတဲလၢ KNU ဒီး PDF လဲၤထီၣ်အီၤ ထီၣ်ဝဲဒၣ်န့ၣ် ပမ့ၢ်တဲတၢ်ကတိၤလၢာ်န့ၣ် ထီၣ်ဝဲဘူးကန့ၢ်ဃၣ်ဃၣ်လီၤ. နထီၣ်စံၣ်နုာ်လၢဖိးဘိၣ် ပှၤကညီလၢအသံတ့ၢ်လၢခံဂၤန့ၣ် မ့ၢ်ဒၣ်အသံလၢဖိးဘိၣ်လီၤ. ဒီးပဆိကမိၣ်သးလၢအထီၣ်တၢ်လီၢ်န့ၣ် ထီၣ်ဝဲတန့ၢ်ဘၣ်န့ၣ် ကမ့ၢ်လၢကျိချံလၢာ်ဧါ မ့ၢ်ကျိချံတအိၣ်ဘၣ်ဧါ တဘျီတခီၣ်န့ၣ် တၢ်ကဲထီၣ်သးယါန့ၣ် ဒီးတဘျီတခီၣ်န့ၣ် အဝဲ ခီဖျိလၢတၢ်စုကဝဲၤတမၤစ့ၢ်ကီးတၢ်န့ၣ်အိၣ်ဝဲဒၣ် ကျိဒိၣ်န့ၣ်တမၤတၢ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးမ့ၢ်နီၤ. တဘျီတခီၣ်ဒီးလၢအဝဲတၢ်စုကဝဲၤလၢာ်မိၢ်လၢ တၢ်ဘၢၣ်တီၤယါန့ၣ်ဒီး အဝဲကဲထီၣ်တၢ်ကီတၢ်ခဲန့ၣ်လီၤ. ဒီးအဝဲန့ၣ်န့ၣ် တၢ်လၢ ဒိတဲအီၤန့ၣ် အဝဲပယီၤန့ၣ် ပာ်လီၤဝဲဒၣ်အဂီၤခံဂၤ, တဲဝဲဒၣ်န့ၢ်ဝဲဒၣ်အဂီၤခံဂၤ ဘၣ်ဆၣ်န့ၣ်ကျိဟီန့ၣ် ပာ်ဖျါဝဲဒၣ်ကျိဟီန့ၣ်တခိၣ်လီၤမး, ဒီးပာ်ဖျါဝဲဒၣ်ကျိတခိၣ်လီၤ. ဘၣ်ဆၣ်သနာ်က့န့ၣ် ပယီၤဟီဒီးအကွဲးဒၣ်ဟီဒီး ကွဲးအီၣ်လုၢ်အီၣ်မ့ၢ်န့ၣ် တဲဒၣ်လၢတၢ်သံဒီဒိၣ်ဒီထၢ သးမၤန့ၢ်အတၢ်ဖိတၢ်လံၤဒီဒိၣ်ဒီထၢ, နာ်က့န့ၣ် တၢ်ဖိတၢ်လံၤတၢ်ပီးတၢ်လီန့ၣ် ယသ့ၣ်ညါလၢအဝဲန့ၣ်န့ၣ် ပထံၣ်လၢပမ့ၢ်မး ပာ်လီၤဒၣ်ဝဲ အဝဲ ပကတဲလၢ 16 အဝဲန့ၣ် အဝဲန့ၣ်ခီၣ်ဒံၣ်တခိၣ်, ထိဒံၣ်မ့ၢ်နီၤ ထိဒံၣ်, အဝဲခါဝဲလၢပှၤတၢနုာ်အတိလ့ကွံဟါန့ၣ်တခိၣ်, ဒီးဘျီအဆၣ်ဟါန့ၣ်မ့ၢ်ပှ့ၤဆံပှ့ၤဆံဒီးတယါတဘၣ်ဘၣ်, အဝဲန့ၣ်မ့ၢ်စ့ၢ်ကီး တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးဒုးသ့ၣ်ညါဝဲဒၣ်, ဘၣ်ဃးလၢသုးက့တၢ လၢပယီၤမၤနၢၤတၢ်ဖိတၢ်လံၤဒီး ပယီၤကွဲးဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်ဒီးတမ့ၢ်လၢယတဲကြီလၢအဂုၤအဂၤဘၣ်, တၢ်ဂီၤမတၤအိၣ်ခဲလၢာ်လီၤမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲ ဒီးဒုးနၢ်ဟူဘၣ်ပုၢ်ဝဲၢ်သ့ၣ်တဖၣ်လီၤ. ပမၤတၢ်နၢၤဒီးတၢ်သးအုးန့ၣ် ပိာ်ထွဲထီၣ်ခံစ့ၢ်ကီးလီၤ. အဝဲန့ၣ်တၢတခါ, ဒီးခံခါတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ခံခါတခါန့ၣ် အဝဲယဟံးန့ၢ်လၢ Mizzima အဝဲန့ၣ်န့ၣ် အတၢ်ကစီၣ်ပူၤမ့ၢ်နီၤ, အဝဲဖဲလီလိမ့ၢ်နီၤ, မ့ၢ်ဒၣ်သုးက့လွံၢ်လီၤ. ဒီးအဝဲန့ၣ်န့ၣ် ပှၤ interview အီၤမ့ၢ်နီၤ, ဘၣ်ဃးလၢ အဝဲန့ၣ်န့ၣ် နပှၤသံအီၤခိၣ်လီၤဝဲဒၣ်ဖဲမဟါတနံၤမ့ၢ်နီၤ, 31 သီခိၣ်လီၤဝဲဒၣ်ဖဲမဟါန့ၣ်, ခိၣ်လီၤဝဲဒၣ်ပှၤယဲၢ်ဂၤမ့ၢ်နီၤ, သံဝဲဒၣ်ပှၤယဲၢ်ဂၤ, ဒီး အဝဲန့ၣ်ခါန့ၣ် ပှၤသံကွၢ်ကဒါကီးမ့ၢ်နီၤ, အဝဲန့ၣ် ဘၣ်မနုၤဃိလၢနပှၤသံဝဲဒၣ်ယဲၢ်ဂၤန့ၣ် မ့ၢ်လၢခီပညီတၢ်ကဲထီၣ်သးဒီးအီၤဒ်လဲၣ် ဒီးအဝဲန့ၣ်ကဘီယူၤဟဲခးတၢ်မ့ၢ်ဒ်ဒ်ကါဘၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အဝဲပာ်ဖျါထီၣ်ဝဲဒၣ်လၢ ပှၤသံဝဲဒၣ်ယဲၢ်ဂၤန့ၣ် တမ့ၢ်ဝဲဒၣ်လၢကဘီယူၤဟဲခးတၢ်ဘၣ်, ဒီးမ့ၢ်တဲလိၤလိၤညီန့ၣ် မ့ၢ်ဒၣ်လၢထီၣ်စခါအဃိသတးဒီး ပကတဲလၢကဘီယူၤ အခီပညီန့ၣ် အဝဲ ပကတဲလၢနီၤ အဝဲကဘီယူၤဟဲခးတၢ်န့ၣ် အဝဲ တဘၣ်ပှၤကညီနီတဂၤဘၣ်မ့ၢ်နီၤ, ပှၤထီၣ်စခါဆၢကတီၢ်န့ၣ် ကဘီယူၤဟဲခးဒၣ်ပှၤတဘၣ်နီတဂၤဘၣ်. ဘၣ်ဆၣ်သနာ်က့ ပှၤသံဝဲဒၣ်ယဲၢ်ဂၤန့ၣ် အဝဲမ့ၢ်ဒၣ်လၢအထီၣ်ဝဲဒၣ်စခါလီၤ. အဝဲန့ၣ် maximum တၢ်ကစီၣ်ကွဲးလီၤဝဲဒၣ် ဒ်န့ၣ် ပှၤဘၣ်မူဘၣ်တဂၤတဂၤကွဲးလီၤဝဲဒၣ်န့ၣ်လီၤ. ဒီးပှၤသံအကျါဟီန့ၣ် ကပာ်ဝဲဒၣ်ဒီး ပကတဲလၢ လီလူ PDF ဒီးကပာ်က့ၤ ဒီးအဝဲန့ၣ် ပကတဲလၢ အဝဲန့ၣ်တၢ်ကွဲးလီၤတၢ်မနုၤခါလဲၣ် စ့ၣ်ကၠီ အဝဲသုးကျိၤဖဲန့ၣ်တဘိ ဒီးကပာ်စ့ၢ်ကီး, ဒီးလၢပှၤဂုၤပှၤဂၤစ့ၢ်ကီးန့ၣ် ပာ်တခါတဂၤတခါတဂၤမး, နာ်က့လၢအကျါဟီန့ၣ် ကွဲးဝဲဒၣ်လၢအဝဲန့ၣ်န့ၣ် ပာ်ဃုာ်စ့ၢ်ကီးဒီးအဝဲန့ၣ်န့ၣ် KNDO, KNDO တဂၤမးနီၤ, KNDO အပှၤ လၢ KNDO သုးရ့ၣ်နွံလၢအအိၣ်လၢသုးက့လွံၢ်အပှၤတဂၤန့ၣ်လီၤ. အဝဲန့ၣ်တၢ်ကစီၣ် maximum ကွဲးလီၤဝဲဒၣ်န့ၣ်လီၤ. ဒီးပမ့ၢ်တဲလၢသုးက့လွံၢ်ဒုးတၢ်လံဒီး ပှၤကညီတနီၤတဲပကးအီၤပကိးဒီး တၢ်ကစီၣ်ကွဲးလီၤဝဲလီၤတံၢ်လီၤဆဲးအဃိသတးဒီး ပတဲယၤန့ၣ်နီၤ, အဝဲန့ၣ်ဒ်အအိၣ်ဒၣ်စီခဲလၢာ်လီၤမးနီၤ. ဒီးတနီၤနီၤတဲဒၣ် သုးက့လွံၢ်တခါဘၣ် မ့ၢ်ခးကဘီယူၤကဟဲခးအီၤ, ဒီးတဘျီတခီၣ်န့ၣ် တၢ်လီၢ်ဒ်သိးသုးက့ယဲၢ်မ့ၢ်ဂ့ၤ သုးက့သၢမ့ၢ်ဂ့ၤ, တၢ်လီၢ်တနီၤနီၤန့ၣ် ပှၤထီၣ်နာ်က့ဒီး ပှၤတမၤဖျါလၢ social media ပူၤန့ၣ် ကဘီယူၤတဟဲခးအိၣ်ဒီဒူၣ်ဒီထၢလီၤမး ယအဲၣ်ဒိးတဲကန့ၣ်, ဒီးမ့ၢ်ခးန့ၣ်သုးက့လွံၢ်ဒၣ်ဘၣ်ဒၣ်ကညီဖိလီၤ. တၢ်ဝဲန့ၣ်ဒၣ်တဂ့ၤနီတခီဘၣ်နီၤ. အဝဲန့ၣ်အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤဒုးဖျါထီၣ်ဝဲဒၣ်လၢ ခီဖျိပှၤသံဝဲဒၣ်ယဲၢ်ဂၤန့ၣ် အဝဲန့ၣ်ခီဖျိလၢအလဲၤထီၣ်ဝဲဒၣ်စခါလၢ အဝဲန့ၣ် အိၣ်ဘူးလီလိဖဲန့ၣ်မးနီၤ, အိၣ်ဘူးဒီးဖဲ ပကတဲလၢသုးက့လွံၢ် KNDO တၢ်တီခိၣ်ရိၣ်မဲအကဝီၤဖဲန့ၣ်လီၤမးနီၤ. ပမ့ၢ်တဲညီလိၤလိၤဒီး အိၣ်ဒၣ်ဖဲသုးက့လွံၢ် KNDO သုးဒ့အဟီၣ်ကဝီၤဖဲန့ၣ်လီၤမးနီၤ. အဝဲန့ၣ် maximum ကွဲးလီၤဒၣ်တၢ်ကစီၣ်လၢ ပှၤသံယဲၢ်ဂၤန့ၣ် မ့ၢ်ဝဲဒၣ် အဝဲန့ၣ်န့ၣ် PDF တနီၤ ဒီး KNDO အပှၤန့ၣ် ပာ်ဝဲဒၣ်တဂၤလၢ အဝဲန့ၣ် ခီပညီ KNDO အပှၤတဂၤန့ၣ် ပာ်ဝဲဒၣ်လၢ အကျါန့ၣ်လီၤ. ဒီးတၢ်ဂ့ၢ်တၢ်လီၢ်တၢ်ကျဲလၢ အထီၣ်ဟီဒုးတကွဲးဖျါဝဲဘၣ်. နာ်က့ဟီန့ၣ်န့ၣ် မ့ၢ်ဒၣ်လၢအဝဲသံဟီန့ၣ် တမ့ၢ်လၢကဘီယူၤခးအီၤဘၣ်, တသံလၢတၢ်ဂ့ၢ်ဒ်အဂုၤအဂၤဘၣ်. ဒီးအဝဲသံဒၣ်လၢ မ့ၢ်ဝဲဒၣ်လၢ အဝဲသံဝဲဒၣ်ဒီး မ့ၢ်ဝဲဒၣ်လၢ ပကတဲလဲၣ်နီၤ, မ့ၢ်ဝဲဒၣ်လၢ အထီၣ်တၢ်လီၢ်အဃိန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤခံခါတခါ, ဒီးသၢခါတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤလီၤ. ဒီးဖဲမဟါ 31 သီ 30 ဒီး 29 သီဘၢၣ်စၢၤဖဲန့ၣ်န့ၣ် တၢ်ဒုးတၢ်ယၤကဲဟီန့ၣ် သုသ့ၣ်ညါလီၤ. ပှၤလၢခးလီၤတ့ၢ်ဝဲဒၣ်ကဘီယူၤန့ၣ် သုသ့ၣ်ညါလီၤ. ဒီး နာ်က့န့ၣ် နာ်က့ဟီန့ၣ် လၢဒုးယၤပှၤခီပညီပှၤယိၤစဲးလီၤထံကဘီယူၤတဘ့ၣ်အဂ့ၢ်ဒီး လၢတၢ်ဒုးတၢ်ယၤဟီဒီး ပှၤတယိၤစဲးလၢထဲန့ၣ်ဘၣ်. ဘၣ်ဆၣ်နာ်က့န့ၣ် ခဲအံၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒ်လဲၣ်န့ၣ် အဝဲ တၢ်တနံၤဃီန့ၣ်မ့ၢ်နီၤ ပယီၤသုးကျိၤလၢ ခီပညီကဘီယူၤလီၤတ့ၢ်ဒီး မ့ၢ်ကဟဲထိၣ်သုးကျိၤအမ့ၢ်ဒ်လဲၣ် အဒုးပတသ့ၣ်ညါဘၣ်. နာ်က့န့ၣ် ဖဲန့ၣ်အခါန့ၣ် ပှၤဒုးအီၤဖဲအဝဲကီၢ်ကရ့ၣ် အကိးဝဲဒၣ်လၢ ဖယါကိတၢ်မနုၤ ဖယါ ကမ့ၢ်သီခါဖၠၣ်ဖဲန့ၣ်တခါခါယၤ အဝဲန့ၣ်န့ၣ် ပှၤခးအီၤဖဲန့ၣ်ဒီး သံဝဲဒၣ်ခွံဂၤ, သံဝဲဒၣ်ခွံဂၤ, ဒီးစံၣ်ကမူၤစံၣ်ကမၣ် ပကတဲစံၣ်ထီစံၣ်လီၤသ့တၢ်န့ၣ် အဝဲကၠါဖၠူၣ်ပှၤတဲဒၣ်လၢခီပညီန့ၣ် အဝဲဟဲက့ၤဟ့ၣ်လီၤကဒီးအသးဖဲန့ၣ်ယဲၢ်ဂၤန့ၣ်လီၤ. ဒီးပကတဲလၢသံ ဒီးမ့မ့ၢ်လၢဟဲက့ၤဟ့ၣ်လီၤအသးသ့ၣ်တဖၣ်န့ၣ် ဟဲက့ၤစိာ်ဝဲဒၣ်ဒီကျိဒီဝၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ဖိတခါလၢ အဝဲဘၣ်ဃးဒီးသုးက့ဃုအတၢ်ကစီၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယထံၣ်လၢတၢ်ကစီၣ်လၢပယီၤကွဲးလီၤဝဲဒၣ်န့ၣ် ဘၣ်ဃးလၢကဘီယူၤ ဘၣ်ဃးလၢ helicopter မ့ၢ်နီၤ, helicopter န့ၣ် ဘၣ်ဃးလၢ ပကတဲလၢတၢ်လီၢ်လၢဘူးဒီး အဝဲန့ၣ်န့ၣ် PDF မ့ၢ်ဂ့ၤ KNLA မ့ၢ်ဂ့ၤ ဒီး KNDO မ့ၢ်ဂ့ၤ ကယဲၢ်မ့ၢ်ပှၤ ဖီၣ်တၢ်စုကဝဲၤတဖုလၢ်လၢ်အအိၣ်န့ၣ် ခီပညီန့ၣ် ခဲအံၤန့ၣ် တသူအီၤလၢၤဝဲဘၣ်. ခီပညီန့ၣ် ကသူက့ၤဝဲဒၣ်လၢ ခီပညီန့ၣ် ကသူဝဲဒၣ်လၢပကတဲ မ့ၢ်စၢ်မ့ၢ်စူၤဧါ ကဲန့ၣ်လီၤမ့ၢ်နီၤ. အဝဲန့ၣ် jet fighter ဧါ အဲကန့ၣ်မ့ၢ် မ့ၢ်သူဝဲဒၣ်ကန့ၣ် ဒုးဒွးဝဲဒၣ်တၢ်လီၤတ့ၢ်လၢာ်လီၤ. လၢဂီၤဒုးတကဲထီၣ်တၢ်အဲၣ်လၢၤဘၣ်န့ၣ် အဝဲဒွးလီၤအသးဘၣ်က့ၤ အဝဲန့ၣ်တၢ်ဂ့ၢ်တၢ်ကျိၤ သၢခါတခါလၢယအဲၣ်ဒိးတဲထွဲဂၤခံ ဒီးတၢ်ဂ့ၢ်တၢ်ကျိၤလွံၢ်ခါတခါန့ၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ် မ့ၢ်ဝဲဒၣ် အဝဲန့ၣ် သုးက့ခံ အဟီၣ်ကဝီၤပူၤ, သုးက့ခံဟီၣ်ကဝီၤပူၤဖဲ အဝဲ 29 သီနံၤန့ၣ် ပယီၤဟဲထိဝဲဒၣ်သုးကျိၤဖဲ ယ့ၣ်ဒၣ်ဆံၣ်မ့ၢ်နီၤ, နယ့ၣ်ဒၣ်ဆံၣ်န့ၣ် အကိးဝဲဒၣ်လၢ ဒီနါစ့ကၠီအမ့ၢ်တၢ်မနုၤဧါ, ဘၣ်ဆၣ်ဒီးပှၤဟူးဂဲၤန့ၣ် ပသ့ၣ်ညါဒီး ပဒီပုၢ်ဒီဝဲၢ်လၢ KNLA တမ့ၢ်ဂ့ၤ KNDO လၢ သုးက့ခံန့ၣ် ပာ်ကစီဒီလီၤ. ဘၣ်ဆၣ်နာ်က့န့ၣ် အဝဲန့ၣ်န့ၣ် ခီဖျိလၢတၢ်အိၣ်သးကလုာ်ကလုာ်အဃိသတးန့ၣ်န့ၣ် မၤဖျါဝဲဒၣ်လၢ အဝဲ PDF လီၤ. ဒီးဖဲလၢပယီၤသ့ၣ်တဖၣ်ဟဲထိဝဲဒၣ်သုးကျိၤဆၢကတီၢ် ဒီးတၢ်ခိးလီၤခိၣ်လ့ဂ့ၤဂ့ၤ ဒီးတၢ်ယွၤလၢမဲန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ် သံဝဲဒၣ်ယဲၢ်ဂၤ, ဒီးဘၣ်ဒိဘၣ်ထံးန့ၣ်အိၣ်စ့ၢ်ကီးနၤန့ၣ်လီၤ. အဝဲန့ၣ်န့ၣ် ခေတ်သစ် Media ကွဲးလီၤဝဲဒၣ်ဖဲ မဟါတနံၤမုၢ်ဆါခီန့ၣ်လီၤ. တၢ်ဂ့ၢ်တၢ်ကျိၤဒီး ပကဒုးသ့ၣ်ညါဘၣ်ယသုပှဲၤအံၤ မ်သု တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါယၤလၢကညီစှီၤကျိာ်လီၤ. တၢ်တဲလၢယတဲသ့ၣ်တဖၣ်န့ၣ်လၢပယီၤကျိာ်အိၣ်လၢာ်လံ. ယတဲဒၣ်လၢယကညီစှီၤအဂီၢ်, ကညီစှီၤလၢအဒိကနၣ်ဝဲဒၣ် ကညီဖိ, ကညီစှီၤကျိာ်သ့ၣ်တဖၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ.